ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါဒ် ပဟဲထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးဝဲဒၣ်ဒီးလၢ ပကညီဟီၣ်ကဝီၤတၢ်ကဲထီၣ်သးဒီးတၢ်ဒုးတၢ်ယၤသ့ၣ်တဖၣ်မ့ၢ်နီၤ. ဒီးသနာ်က့န့ၣ် တၢ်ကစီၣ်လၢအဂၤသ့ၣ်တဖၣ်ဒုးအိၣ်ဒီဒူၣ် ဘၣ်ဆၣ်သနာ်က့ ပသ့ၣ်ညါလၢဒီပုၢ်ဒီဝဲၢ်တနီၤနီၤရၤလီၤဝဲလံအဃိဒီး အဝဲဒၣ်တၢ်ဂ့ၢ်တၢ်ကျိၤပမ့ၢ်ပာ်ဖျါထီၣ် ဒိၣ်ဒီးထၢတၢ်ဆၢကတီၢ်ကယံၤ ပှၤဒိကနၣ်တၢ်ဖိတနီၤနီၤဒီး အဝဲကနၣ်ဝဲတကဲလၢၤယံၤဘၣ်အိၣ်ယံၤအဃိန့ၣ် အဝဲတၢ်ဂ့ၢ်တၢ်ကျိၤလၢအရၤလီၤသးအါသ့ၣ်တဖၣ်လံဒီး ယတပာ်ဖျါလၢၤဘၣ်. အဃိသတးဒီး ဒ်သိးသုးမီၤစိရိၤဟဲတၢၤလီၤကဘီယူၤ ဟဲခးလီၤတၢ် ဟဲတၢၤလီၤတၢ်သ့ၣ်တဖၣ်ဒီး ယဆိကမိၣ်လၢကညီကျိာ်မ့ၢ်ဂ့ၤ ကညီတၢ်ကစီၣ်သ့ၣ်တဖၣ်ဒီးရၤလီၤဝဲလံအဃိဒီး အဝဲတၢ်ကစီၣ်လၢအရၤလီၤသးအစးသ့ၣ်တဖၣ်ဒီး ယက့ၤ အဝဲရှဲကရၤလီၤကဒါက့ၤဒ်န့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤခိၣ်တီတခါန့ၣ် ကမ့ၢ်ဝဲဒၣ်လၢရၤမတံအဝ့ၢ်ပူၤ ပသ့ၣ်ညါဝဲဒၣ်လၢ ပှၤလၢအကဲဝဲသုးမီၤစိရိၤစုဒုၣ်စုတီၤဖီလာ်လၢအမ့ၢ်ဝဲဒၣ် ခီပညီပှၤလၢဆီၣ်ထွဲသုးမီၤစိရိၤဒ်မ့ၢ်နီၤ ယၤအံၤမူနီၤ. ယၤအံၤမူန့ၣ် ပမ့ၢ်တဲလၢတၢ်ကတိၤလဲၣ်န့ၣ် ကဲကဝီၤဒ့ခိၣ်သ့ၣ်သ့လီၤမ့ၢ်နီၤ. ခီပညီဟံၣ်ခိၣ်သ့ၣ်တဖၣ်အခိၣ်ဒ်န့ၣ်မ့ၢ်နီၤ. ဟံၣ်ဖျၢၣ်သ့ၣ်တဖၣ်အခိၣ် ယၤအံၤမူ ကဝီၤဒ့ခိၣ်ကဒဲဒဲအ့ၣ်လိာ်သးဒီးခးသံလိာ်သးတၢ်ဂ့ၢ်တခါ ဒီးတၢ်ကစီၣ်ခံခါတခါန့ၣ် ပသ့ၣ်ညါဝဲဒၣ်လၢ KNU အဝဲဒၣ် ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်နီၤ တၢ်လီၢ်တနီၤလၢအဝဲဒၣ် KNU ပၢက့ၤဝဲ လၢသုးမီၤစိရိၤတၢ်ပၢတၢ်ပြးဟးဂီၤက့ၤဝဲဟီၣ်ကဝီၤတၢ်လီၢ်တနီၤန့ၣ် ကျဲမုၢ်ကျဲဘိသ့ၣ်တဖၣ်န့ၣ် လၢခီဖျိလၢမဟါတလါ ခံလါထံဒိၣ်ခိၣ်ယွၤဟးဂီၤ တူၤသ့ၣ်တဖၣ်တၢ်လဲၤတၢ်က့ၤတညီဝဲဘၣ် လၢဒူသဝီကျဲသ့ၣ်တဖၣ်န့ၣ် KNU ဒီးတၢ်ဘူၣ်တၢ်ဘါခိၣ်နၢ် ဒီးပှၤဟီၣ်ကဝီၤဖိခိၣ်နၢ်သ့ၣ်တဖၣ် မၤသကိးက့ၤတၢ်ဒီးဘှီဂ့ၤထီၣ်က့ၤဝဲကျဲသ့ၣ်တဖၣ်တၢ်ဂ့ၢ်တခါ ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ပသ့ၣ်ညါဝဲဒၣ်လၢတလၢၤကီၢ်စဲၣ်လၢယ့ကီၢ်ဆၣ်လၢပသ့ၣ်ညါလၢကညီ အဝဲ တၢ်ပၢဟီၣ်ကဝီၤလၢသုးက့ဃုဒီး ပမ့ၢ်တဲန့ၣ် ဒူပျၢ်ယၤကီၢ်ရ့ၣ်ဒီး အဝဲဒၣ်တလၢၤကီၢ်စဲၣ်အဆၢလၢပကိးဝဲဒၣ်လၢယ့မ့ၢ်နီၤ လၢရ့ၣ် ပကညီကိးဝဲဒ်န့ၣ် အဝဲရ့ၣ်အဝ့ၢ်ပူၤန့ၣ် အဝဲဖဲကိးဝဲဒၣ်လၢစၣ်ပၠၣ်သဝီကပၤန့ၣ် တၢ်ဒုးကဲထီၣ်ဝဲဒၣ် လၢမ့ၢ်ဝဲဒၣ် KNLA PDF ဒီးအဝဲဒၣ် တလၢၤတၢ်ပၢၢ်ဆၢသုးလၢအထုးဖးက့ၤအသးဒီးတလၢၤမိၢ်ပၠ့ၤသ့ၣ်ပၣ်တံၤခွဲးထွဲတဖုန့ၣ် ပာ်ဖှိၣ်အသး တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဒီးသုးမီၤစိရိၤဒီး ပသ့ၣ်ညါဝဲဒၣ်တၢ်ပၢၢ်ဆၢသုးပာ်ဖှိၣ်တကပၤန့ၣ် ဟ့ၣ်လီၤက့ၤသးသမူခံဂၤ တၢ်ဂ့ၢ်တၢ်ကစီၣ်တခါန့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်သၢခါ ဒီပုၢ်ဒီဝဲၢ်အံၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢတခါန့ၣ် မ့ၢ်ဝဲဒၣ်ဒ်အံၤ, ရၤမတံဝ့ၢ်ကဝီၤဒ့နီၤ ကဝီၤဒ့ခိၣ် ကဒဲကဒဲအ့ၣ်လိာ်သးဒီးဘၣ်ခးသံလိာ်သးတၢ်ဂ့ၢ်မ့ၢ်နီၤ. တၢ်ဂ့ၢ်န့ၣ်ကွဲးဒၣ်ဒ်အံၤ, မြဝတီအဝ့ၢ်ကဝီၤဒ့ယဲၢ်ဖဲနီၤ ပၢပြးအရူ ခီပညီန့ၣ် အုပ်ချုပ်ရေးမှူးရုံး ဖဲန့ၣ်မ့ၢ် ပၢပြးအရူအပူၤန့ၣ် ပှၤကဲဝဲဒၣ်ကဝီၤဒ့ ဒီးခီပညီန့ၣ် မူယၤအံၤမူနီၤ ပှၤကဲဝဲဒၣ်ယၤအံၤမူ စဲအံၤမူတၢ်ဘၣ်န့ၣ်တ ပယီၤန့ၣ် ဟးကိးခွဲးတၢ်ဘၣ် ခီပညီန့ၣ် ကဝီၤဒ့ခိၣ်လီၤ ပတဲလၢဖုၣ်န့ၣ်ရှဲလီၤ ဒီပုၢ်ဒီဝဲၢ်ကနၣ်သ့လီၤမ့ၢ်နီၤ. ဒ်န့ၣ် အဝဲခံဂၤနီၤ အဝဲ ခံဂၤလၢအဝဲသ့ၣ်အိၣ်ဖဲရူပူၤန့ၣ် တဂၤအကျါန့ၣ် တၢ်အ့ၣ်လိာ်သးကဲထီၣ်အဃိ ခးသံက့ၤလိာ်သးန့ၣ်လီၤ. တၢ်ဂ့ၢ်န့ၣ်ကဲထီၣ်သးဖဲလါအီးကထိဘၢၣ် 18 သီ 2024 အနံၣ် ကဘၣ်ဝဲဒၣ်ဖဲဟါလီၤခီ 4 နၣ်ရံၣ်တခီတီတီအဆၢကတီၢ်န့ၣ် ဘၣ်တၢ်ခးသံကွံာ်ဝဲဒၣ်ကဝီၤဒ့ခိၣ်အဂၤတဂၤန့ၣ်လီၤ. တၢ်ဂ့ၢ်တၢ်ကဲထီၣ်သးန့ၣ် တၢ်ကစီၣ်အံၤန့ၣ် ဟးထီၣ်ဝဲဒၣ်တဘျုးမံၤညါ ဒီးတၢ်ကစီၣ်တနီၤနီၤတဲဝဲလၢ အဝဲဒၣ်တဲဝဲဒၣ်လၢကဒဲဒဲခးသးတနီၤကဲလၢဝံသး ဘၣ်ဆၣ်သနာ်က့ တၢ်ကစီၣ်လၢအဘူးကတၢၢ်ဖဲန့ၣ် လၢဟံးန့ၢ်ဝဲဒၣ်ပသ့ၣ်ညါလၢကညီဖိလၢဟူးဂဲၤဖဲန့ၣ်တဖၣ်ပာ်လီၤဝဲတဲဝဲဒၣ်ဒ်အံၤ, ဖဲပၢပြးရူလၢရၤမတံအဝ့ၢ်ပူၤ အုပ်ချုပ်ရေးမှူးအရူန့ၣ် ခီပညီန့ၣ် ပှၤလၢအကဲဝဲဒၣ်ယၤအံၤမူ လၢအမံၤမ့ၢ်ဝဲဒၣ် အူဝ့ကိၣ် ဒီးအူမ့ၢ်စိ တၢ်ခံဂၤအံၤန့ၣ် တၢ်အ့ၣ်လိာ်တၢ်တဲအါလိာ်သးကဲထီၣ်ဝံၤဒီး တုၤဝဲလၢတၢ်ခးလိာ်သးပတီၢ်အိၣ်ထီၣ်ဝဲန့ၣ်လီၤ. တဲဝဲဒ်န့ၣ် တၢ်ခးလိာ်သးအဃိ လၢယၤအံၤမူလၢအမ့ၢ်ဝဲအူမ့ၢ်စိတဂၤန့ၣ် အူမ့ၢ်စိတဂၤန့ၣ် သံဝဲဒၣ်န့ၣ်လီၤ. အူမ့ၢ်စိန့ၣ်သံဝဲဒၣ်န့ၣ်လီၤ. တၢ်ဂ့ၢ်အံၤ ပှၤကဝီၤဒ့ဖိတဂၤစံးဝဲဒၣ်လီၤ. အဝဲဘၣ် အဝဲသ့ၣ်န့ၣ် ဘၣ်တၢ်နုာ်လီၤခးဝဲဒၣ်လိၤလိၤန့ၣ်လီၤ. တဲဝဲဒၣ် တၢ်တဲအါလိာ်သးဝံၤန့ၣ် ပှၤနုာ်လီၤခးသံအဝဲသ့ၣ်လိၤလိၤန့ၣ်လီၤ. ပှၤလၢအဘၣ်တၢ်ခးသံအီၤတဂၤအံၤန့ၣ် ပှၤလၢအဘၣ်တၢ်ခးသံ ပှၤလၢအဘၣ်တၢ်ခးသံဝဲန့ၣ် အဝဲဒၣ်တဂၤအံၤ လၢအမ့ၢ်ဝဲဒၣ်ယၤအံၤမူအူမ့ၢ်စိအံၤန့ၣ် တဲဝဲဒၣ်မ့ၢ်နီၤ တဂၤအံၤ ဖဲကဝီၤဒ့ပူၤန့ၣ် ပှၤမ့ၢ်ကဲထီၣ်ဘၣ်ခိၣ်နၢ်တဂၤဂ့ၤတဂၤဂ့ၤန့ၣ် လၢမ့ၢ်စိအံၤန့ၣ် ဘၣ်တၢ်ကိးစ့ၢ်ကီးဝဲဒၣ်အမံၤလၢအဝဲဒၣ်စိငဲၤစ့ၢ်ကီးန့ၣ်လီၤ. အမံၤန့ၣ်အိၣ်ခံဖျၢၣ် အဝဲန့ၣ်မ့ၢ်ပှၤတဂၤလၢအမၤအီၣ်ဝဲဒၣ်အဆၣ်လုၢ်အီၣ်သးသမူလၢ တၢ်ကဲအီၣ်ဝဲဒၣ် ကဝီၤဒ့ခိၣ်ယၤအံၤမူဒ်အံၤန့ၣ် ထီဘိတဘိယူၢ်ဃီလၢ ကၠိတဖၣ်ကၠိ ခီပညီ ခေတ်အဆက်ဆက် ပယီၤတဲဝဲမ့ၢ်နီၤ ခီပညီ အဝဲမ့မ့ၢ် 4 နံၣ်န့ၣ်တထၢ 3 နံၣ်တထၢ ပှၤဘၣ်ကဲန့ၣ် အဝဲန့ၣ်ပၢဝဲထီဘိလီၤ. အဝဲမၤဝဲဒ်န့ၣ်ထီဘိန့ၣ်လီၤ တဲဝဲဒၣ်. ဘၣ်ဃးတၢ်ကဲထီၣ်သးအံၤအဖီခိၣ်န့ၣ် ပှၤလၢအဆီၣ်ထွဲမၤစၢၤဝဲဒၣ်မ့ၢ်နီၤ အဝဲဘၣ်ဃးလၢတၢ်ကဲထီၣ်သးအဖီခိၣ်အံၤန့ၣ် ပှၤလၢအဆီၣ်ထွဲမၤစၢၤဝဲသုးမီၤစိရိၤ ဖါတံၢ်သ့ၣ်တဖၣ်နီၤ တၢ်ကရၢကရိသ့ၣ်တဖၣ်န့ၣ် ပာ်ထီၣ်ဝဲဒၣ်တၢ်ကစီၣ်လၢခီဖျိပှၤလၢ ပှၤသမံသမိးကျိအခါ တဲဝဲဒၣ် ခီဖျိလၢပှၤသမံသမိးဝဲဒၣ်ကျိအခါလၢပၢၤကီၢ်ရူန့ၣ် ကျိဝံၣ်ရှါဒီး တဲဝဲဒၣ်ကျိချံဖျိးဘၣ်ဝဲဒၣ်အဃိန့ၣ် အဝဲသံဝဲဒၣ်န့ၣ်လီၤ. အါတက့ၢ်ပှၤတဲဝဲလၢရၤမတံအဝ့ၢ်လၢပၢၤကီၢ်ဝဲၤဒၢး ကျိဝံစါအဃိန့ၣ် ပှၤသံဝဲဒၣ်ဒ်န့ၣ်လီၤ. ပှၤတဲလီၤဘၢဝဲဒ်န့ၣ်လီၤ. နီၢ်နီၢ်တခီန့ၣ်တမ့ၢ်ဘၣ် ဘၣ်တၢ်နုာ်လီၤခးသံကွံာ်ဝဲဒၣ်လိၤလိၤန့ၣ်လီၤ. သဝီဖိတဲဝဲ အဝဲသံအစိၣ်န့ၣ် ကျိချံဘၣ်ဝဲဒၣ်အခိၣ်သၣ်ဃံဒီးအနၢ်ပာ်ထံးခံဘျီညါ ကျိဘၣ်ခံဖျီန့ၣ် အဃိသတးန့ၣ် တမ့ၢ်လၢလီၤဂာ်လၢကျိဝံစါဘၣ်ဘၣ်. ကျိဝံစါဒ်နကလဲၤဘၣ်နခိၣ်ထံခိၣ်ဒီးနၢ်ပာ်ထံးသ့ဝဲလဲၣ်မ့ၢ်ဧါ. မ့ၢ်ဘၣ် တဲဝဲဒၣ် ခီဖျိလၢ တဲဝဲဒၣ်ပှၤတနီၤနီၤလၢ အတနၢ်ပၢၢ်ဝဲကျိဂ့ၢ်သုးဂ့ၢ်ဝီဘၣ်သ့ၣ်တဖၣ် ဒ်ပှၤတဲအသိး ပှၤတဲဖျါလီၤဘၢဝဲဒ်န့ၣ်အသိးဒီး တဲဝဲဒၣ် အဝဲသ့ၣ်ဟးတဲပိာ်ဝဲခံလီၤ. မ့မ့ၢ်လၢပှၤလၢနၢ်ပၢၢ်ကျိတၢ်ဂ့ၢ်တၢ်ကျိၤသ့ၣ်တဖၣ်ဒုး လ့ၤတက့ၤတတူၢ်လိာ်ဝဲဘၣ် တဲဝဲဒၣ်ဒ်န့ၣ်လီၤ. ဒီးလၢကျိဝံစါအသိးန့ၣ် တဲဝဲဒၣ်ကျိဝံစါအသိးန့ၣ် ဒီးအဝဲသ့ၣ်ဟးတဲပိာ်ဝဲခံလၢကျိဝံစါန့ၣ်လီၤ. ဘၣ်ဆၣ်ဆၢကတီၢ်ခဲအံၤ မ့ၢ်စိအသံအစိၣ်န့ၣ် ဘၣ်တၢ်ဆှၢအီၤဆူမၠၣ်ဝတံၤ တၢ်ဆါဟံၣ်လီၤ. ဒီးမ့မ့ၢ်လၢပကီၢ်တဖၣ်သမံသမိးဝဲဒီးကဟံးဝဲအရ့န့ၣ် တသ့ၣ်ညါဝဲဒၣ်ဒံးဘၣ် ဘၣ်ဟံးအရ့ဒ်လဲၣ်. ဘၣ်ဆၣ်ခီဖျိလၢအူဝ့ကိးနာ်က့ ဘၣ်ဒိဒီးကျိစ့ၢ်ကီး ဘၣ်တၢ်လဲၤဆှၢအီၤဖဲတၢ်ဆါဟံၣ်ဖဲန့ၣ်စ့ၢ်ကီးအဃိန့ၣ်လီၤ. ဆၢကတီၢ်ခဲအံၤတခီဒ်န့ၣ် တၢ်သ့ၣ်ညါဝဲဒၣ်လၢမၠၣ်ဝတံၤအဝ့ၢ်အပူၤန့ၣ် ဘၣ်ဃးလၢကဝီၤဒ့ ဒီးသဝီတဖၣ်လၢအအိၣ်ဆိးဝဲရၤမတံဟီၣ်ကဝီၤန့ၣ် ဘၣ်ဃးပှၤလၢအဆီၣ်ထွဲသုးမီၤစိရိၤဒ်အမ့ၢ်ဝဲ ယၤအ့မူ စဲးအ့မူ ပျူစောထီး ပြည်သူ့စစ် ဒီး ပှၤလၢအဟူးဂဲၤဝဲဒၣ်လၢမါဘၣ်သးအကရၢ အပှၤသ့ၣ်တဖၣ်လၢအဆီၣ်ထွဲသုးမီၤစိရိၤန့ၣ် ပှၤတဖၣ်အံၤ ဘၣ်တၢ်ဟ့ၣ်အဝဲသ့ၣ်သုးတၢ်သိၣ်လိဖဲ မၠၣ်ဝတံၤအဝ့ၢ်လၢအမ့ၢ်ဝဲသုးမီၤစိရိၤ ခလရ 275 အသုးကလၢၤပူၤဖဲန့ၣ်လံ. ဒီးအဝဲသ့ၣ်တၢ်သိၣ်လိန့ၣ်ကဝံၤလီၤ. တၢ်သိၣ်လိမ့ၢ်ဝံၤန့ၣ် ပှၤသ့ၣ်တဖၣ်အံၤ မီၤစိရိၤကဟ့ၣ်လီၤအဝဲသ့ၣ်တၢ်စုကဝဲၤဒီး ကဟံး ကအးလီၤအဝဲသ့ၣ်မူဒါလၢကဘၣ်ဟံးဝဲတၢ်ဘံၣ်တၢ်ဘၢလၢဟီၣ်ကဝီၤဖဲရၤမတံအဝ့ၢ် လၢသုးမီၤစိရိၤဟူးဂဲၤဝဲပၢပြးဝဲန့ၣ်တဖၣ်ဟီၣ်ကဝီၤပူၤန့ၣ်လီၤ. အဝဲန့ၣ်တၢ်ဂ့ၢ်သ့ၣ်တဖၣ်မ့ၢ်နီၤ တၢ်ဂ့ၢ်တၢတခါ ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ထွဲဘၣ်ဃးဝဲဒၣ်ဒီးကီးတရံးကီၢ်ဆၣ်ပူၤကျဲတိာ်တနီၤလၢအဟးဂီၤန့ၣ် KNU ဘီက့ၤထီၣ်န့ၢ်က့ၤဝဲဒၣ်ကမျၢၢ်တၢ်ဂ့ၢ်တခါမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ဒ်သိးထံဖိကီၢ်ဖိကမျၢၢ်တဖၣ်ကလ့လိၤဟးထီၣ်ဘၣ်ဝဲဂ့ၤဂ့ၤဘၣ်ဘၣ်အဂီၢ်န့ၣ် ကီးတရံးကီၢ်ဆၣ်အပူၤ KNU ပှၤဘၣ်မူဘၣ်ဒါတဖၣ်တီခိၣ်ရိၣ်မဲဝဲဒီး တိၤလၢအဟးဂီၤတဖၣ်ဘၣ်တၢ်ဘှီဂ့ၤထီၣ်က့ၤန့ၢ်က့ၤကမျၢၢ်န့ၣ် ဟီၣ်ကဝီၤပှၤဘၣ်မူဘၣ်ဒါလၢဟံးမူဒါတဂၤစံးဝဲဒၣ်န့ၣ်လီၤ. ကီးတရံးကီၢ်ဆၣ်ပူၤအံၤ ဆၢကတီၢ်ဖဲအပူၤကွံာ် တၢ်စူၤခါဆၢကတီၢ်အခါ ခီဖျိထံဒိၣ် ဖဲအပူၤကွံာ်တလါနီၤ တၢ်စူၤခါသုကထံၣ်လီၤမ့ၢ်နီၤ ထံဒိၣ်ခိၣ်ယွၤ ထံဒိၣ်ခိၣ်ယွၤကၢၢ်လး ကျဲတဖၣ် တိၤတဖၣ်ဟးဂီၤဝဲဒီး ထံဖိကီၢ်ဖိကမျၢၢ်တဖၣ် ပှၤဟီၣ်ကဝီၤဖိတဖၣ် ဖံးအီၣ်မၤအီၣ် လုၢ်အီၣ်သးသမူ တၢ်ဆါတၢ်ပှ့ၤတၢ်လ့လိၤက့ၤထီၣ် ဘၣ်ဃးဒီး ပှၤဂ့ၢ်ဝီတကပၤ တၢ်ကီတၢ်ခဲအိၣ်ဝဲအဃိ တၢ်လဲၤတၢ်က့ၤအဖီခိၣ် ဘၣ်ကွၢ်ဆၢၣ်မဲာ်သဂၢၢ်ဘၣ်ဝဲဒၣ်ဒီး တၢ်ကီတၢ်ခဲအကလုာ်ကလုာ်အံၤအဃိ တဲဝဲဒၣ်မ့ၢ်နီၤ ဆၢကတီၢ်ခဲအံၤ ကျဲတိၤတဖၣ် တၢ်က့ၤဘှီက့ၤထီၣ်န့ၢ်က့ၤဝဲသ့ၣ်အဃိ တၢ်လဲၤတၢ်က့ၤအဖီခိၣ် ကဲဘျုးကဲဖှိၣ်ဘၣ် ကဲဘျုးကဲဖှိၣ်ဘၣ်ဂီၢ်ထီၣ်ဝဲန့ၣ် ဟီၣ်ကဝီၤကမျၢၢ်တဖၣ်စံးဝဲဒၣ်န့ၣ်လီၤ တဲဝဲဒၣ်. ဒီးပှၤဟီၣ်ကဝီၤကမျၢၢ်တဂၤစံးဝဲနီၤ ကီးတရံးဝ့ၢ်ကျဲမုၢ်တကပၤန့ၣ် ပလ့လိၤက့ၤထီၣ်တန့ၢ်ဘၣ် ခီဖျိလၢ တၢ်ဒုးတၢ်ယၤဒီးတၢ်ပံးဃာ်ဝဲအဃိ ပလ့လိၤတသ့ဘၣ်. ဒီးပဘၣ်လ့လိၤက့ၤထီၣ်လ့လိၤက့ၤဝဲဒၣ်လၢသဝီအဂၤကျဲတဖၣ်လီၤ. ကျဲတခီဟးဂီၤ တဂ့ၤဘၣ် မ့ၢ်တုၤလၢတြီၤပူၤထံကျိပူၤအီၤဒုန့ၣ် တိၤတအိၣ်စ့ၢ်ကီးဘၣ်အဃိ ဘၣ်ဃးဒီးတၢ်အိၣ်ဆူၣ်အိၣ်ချ့ တၢ်လဲၤတိစၢၤမၤစၢၤမ့ၢ်ဂ့ၤ, တၢ်ဆါတၢ်ပှ့ၤပနံာ်တၢ်ကၤလၢတၢ်အီၣ်တၢ်အီတကပၤမ့ၢ်ဂ့ၤ, ကီခဲဝဲဒိၣ်မး. ဆၢကတီၢ်ခဲအံၤ ပှၤဘၣ်မူဘၣ်ဒါတဖၣ် ဘှီန့ၢ်က့ၤပှၤကျဲ ဘှီန့ၢ်ပှၤတိၤအဃိ တၢ်လဲၤတၢ်က့ၤဘၣ်ဂီၢ်ဖိးဒ့ထီၣ်က့ၤဝဲတစဲးန့ၣ်လီၤ. ဆၢကတီၢ်ခဲအံၤ ကီးတရံးကီၢ်ဆၣ်ပူၤကျဲတိၤတဖၣ် တၢ်ကဘၣ်က့ၤဘှီဂ့ၤထီၣ်က့ၤအဂီၢ် တၢ်လိၣ်ဘၣ်ဝဲစဲးဖီကဟၣ်တဖၣ်လီၤ. စဲးဖီကဟၣ်တဖၣ်န့ၣ် မ့ၢ်အိၣ်လၢပှဲၤန့ၣ် တၢ်တ့ဂ့ၤထီၣ်က့ၤဝဲ တိၤတဖၣ်ကျဲတဖၣ်အံၤ ကဝံၤကစိဒီးကကျၢၤဝဲဒၣ်န့ၣ်လီၤ. တၢ်ကဲထီၣ်ဝဲ ဂ့ၢ်ဒီး ကကဲထီၣ်ဝဲဒၣ်ဂ့ၤဂ့ၤဒီး ကဝံၤဝဲဒၣ်စိၤစိၤချ့ချ့စ့ၢ်ကီးန့ၣ်လီၤ. တၢ်ဂ့ၢ်အံၤ KNU ကီးတရံးကီၢ်ဆၣ် တၢ်ဆဲးကျၢဆဲးကျိးဒီး တၢ်ဆဲးကျၢဆဲးကျိးဝဲၤကျိၤဒီး အဝဲဒၣ်ကျိၤ အဝဲတၢ်တ့ကျဲမုၢ်ကျဲဘိဝဲၤကျိၤဝဲၤဒ့ ပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. တကပၤတခီ KNU ဒူပျၢ်ယၤကီၢ်ရ့ၣ် ပှၤဘၣ်မူဘၣ်ဒါတဖၣ်စ့ၢ်ကီး စံးဝဲတၢ်လိၣ်ဘၣ်တဖၣ်အံၤန့ၣ် မ့ၢ်ဝဲဒၣ်ကါဖးဒိၣ်ခီၣ်ဃုပာ်ဒ်သိးကတီဝဲဒၣ်လၢၢ်မဲာ်သ့ၣ်တဖၣ်မ့ၢ်ဂ့ၤ, ဒီး အဝဲတကပၤဟီဒုန့ၣ် ကါခူၣ်ကျဲ ကါတရူၢ်ကျဲ ဒ်အမ့ၢ်ဝဲဒၣ် backhoe သ့ၣ်မ့ၢ်နီၤ, တၢ်တဖၣ်န့ၣ်မ့ၢ်နီၤ backhoe သ့ၣ်တဖၣ်မ့ၢ် မ့ၢ်အိၣ်လၢပှဲၤန့ၣ် နတ့ကျဲတကဝံၤဆိဒီးကျဲသ့ၣ်တဖၣ်န့ၣ် ကဂ့ၤဝဲဒၣ်န့ၣ်လီၤ. တၢ်ဂ့ၢ်အံၤ ဘၣ်ဃးဒီး KNU ဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ် 6 ဟီၣ်ကဝီၤတနီၤလၢ ကီးတရံးကီၢ်ဆၣ်ပူၤ သုးမီၤစိရိၤတၢ်ပၢတၢ်ပြးစုဒုၣ်စုတီၤဖီလာ်တအိၣ်ဝဲလၢၤဘၣ် ဟီၣ်ကဝီၤတဖၣ်လၢမီၤစိရိၤ အဝဲအပှၤဘၣ်မူဘၣ်ဒါသ့ၣ်တဖၣ်ဟးထီၣ်ကွံာ်ဝဲဒီး ပျၢ်က့ၤအစုအခီၣ်သ့ၣ်တဖၣ်န့ၣ် ခီဖျိလၢ KNLA KNU တကပၤနုာ်လီၤပၢက့ၤဝဲလံအဃိ ခီဖျိ KNU ပှၤဘၣ်မူဘၣ်ဒါ, ဒူသဝီပှၤဘၣ်မူဘၣ်ဒါ, တၢ်ဘူၣ်တၢ်ဘါအခိၣ်အနၢ်ပှၤဘၣ်မူဘၣ်ဒါ, ဒီးဟီၣ်ကဝီၤခိၣ်နၢ်တဖၣ်ပာ်ဖှိၣ်ထီၣ်က့ၤအသးဒီး ထံဖိကီၢ်ဖိကမျၢၢ်သ့ၣ်တဖၣ်ဒီး အဝဲသ့ၣ်မၤသကိးက့ၤတၢ်ဖီၣ်လိာ်က့ၤစုဒီးသူၣ်ထီၣ်က့ၤဝဲဒ်သိးဟီၣ်ကဝီၤတၢ်လဲၤထီၣ်လဲၤထီလၢထံဖိကီၢ်ဖိအဂီၢ်ကအိၣ်အဂီၢ်န့ၣ်မၤဝဲဒၣ်န့ၣ်လီၤ. အဝဲန့ၣ်ကဂ့ၤတမံၤစ့ၢ်ကီးလီၤမ့ၢ်နီၤ. အဝဲန့ၣ်တၢ်လီၢ်တၢ်ကျဲဒီး ပတဲကီးတရံးကီၢ်ဆၣ်ဒီး ပှၤကထံၣ်ဝဲကီးတရံးဝ့ၢ်တဝ့ၢ်တကးဘၣ်. တၢ်လၢကီးတရံးအကီၢ်ဆၣ်တဘ့ၣ်န့ၣ် စးထီၣ်လၢကီးတရံးဝ့ၢ်နီၤ တုၤလီၤဝဲဒၣ်လၢအဝဲဒၣ် အဝဲကြုၢ်တုအဆၢလၢန့ၣ်, ဒီးပမ့ၢ်တဲန့ၣ် အဝဲ ပမ့ၢ်တဲန့ၣ် အဝဲတုၤဃီၤဝဲဒၣ်လၢသုးက့နွံ အဝဲတနံၤဆါဆၢဒီး အဝဲသွံၣ်ထီၣ်အသးတုၤလၢမၠၣ်ဝတံၤ မၠၣ်ဝတံၤဒီးက့ၤထီၣ်တုၤလၢလ့က့ၢ်ကီးက့ၤလီၤဒီးတပျိၢ်န့ၣ်ဖးလဲၢ်ညါမ့ၢ်နီၤ. အဃိန့ၣ် တၢ်လီၢ်လၢတၢ်ကိၢ်လၢ သုးမီၤစိရိၤတၢ်ပရၢတပြးတအိၣ်လၢၤဘၣ်, ဒီးအဝဲသုးမီၤစိရိၤတအိၣ်လၢၤဘၣ်ပၢ်န့ၣ်ဒီး ပှၤမၤဂ့ၤထီၣ်က့ၤဝဲဒ်န့ၣ်, မ့မ့ၢ်လၢတၢ်လီၢ်ခံလၢလီၤလၢကစၢၢ်ချၢတီၢ်နီၣ်ချၢတပၤန့ၣ်မ့ၢ်နီၤ, တီၢ်နီၣ်အဝ့ၢ်တီၢ်နီၣ်ချၢလၢမ့ၢ်ကီၢ်ဆၢဘၣ်တပၤန့ၣ် ဟီဒုဒီးလၢတပၤဒီးတၢ်ဒုးတၢ်ယၤအါဒံးဝဲမ့ၢ်နီၤ. မ့မ့ၢ်လၢတီၢ်နီၣ်ဝၣ်လၢအဝဲသူမွဲကီၢ်ခိၣ်လ့တပၤအီၤဒုန့ၣ် ဟီၣ်ကဝီၤသ့ၣ်တဖၣ်အီၤဒုဒီး ပှၤမၤဂ့ၤထီၣ်ဘီဂ့ၤထီၣ်က့ၤဝဲဒ်န့ၣ်မ့ၢ်နီၤ. ယဆိကမိၣ်ဒီပုၢ်ဒီဝဲၢ်တနီၤနီၤလၢအကွၢ်ဟီၣ်ခိၣ်အမ့ၢ်ဘၣ်ဒီးကသ့ၣ်ညါတၢ်လီၢ်တၢ်ကျဲတၢ်ပၢတၢ်ပြးသ့ၣ်တဖၣ်အီၤဒုန့ၣ် အဝဲဒၣ်ကထိၣ်သတြီၤဝဲကသ့လီၤမ့ၢ်နီၤ. သနာ်က့ပမ့ၢ်ကွၢ်လၢပယီၤတၢ်ကွဲးအီၤဒုန့ၣ် ပယီၤန့ၣ် အဝဲပၢဝဲတမံၤ, ဒီးပမ့ၢ်ကွၢ်လၢကညီတၢ်ပၢဟီၣ်ကဝီၤဒုန့ၣ် ကီၢ်သူလ့ၤတၢ်ပၢပၢဝဲတမံၤ. သနာ်က့ပမ့ၢ်က့ၤကွၢ်လၢ social ညါတဲလၢဒံကိဒံဒုကီၢ်ထီၣ်တဘ့ၣ်ဒီး ပကညီကီၢ်တဲသ့လီၤမ့ၢ်နီၤ. ကန့ၣ်ဒုးသ့ ဘၣ်ဆၣ်သနာ်က့ ပဘၣ်ကွၢ်လၢခံတကတီၢ်တကတီၢ်ဒီးဘၣ်ထိၣ်သတြီၤက့ၤမ့ၢ်သ့ဒ်န့ၣ်မ့ၢ်နီၤ. တဘျီတခီၣ်န့ၣ် အဝဲဟီၣ်ကဝီၤသ့ၣ်တဖၣ်န့ၣ် အယီကျဲကျီသးအဃိန့ၣ် လီၤဆီဒၣ်တၢ်ဒ်သိးသုးက့ခံဒီးသုးက့သၢနီၤ, တၢ်လီၢ်သ့ၣ်တဖၣ်န့ၣ် နဖှဲဘၣ်ကီတပှၢ်မ့ၢ်နီၤ. ပမ့ၢ်ကွၢ်လၢ ဖဲခူကီၢ်ခီန့ၣ် ခဲလၢာ်န့ၣ် အတပျိၤဃီလိာ်သးနီၤ, အဝဲဒီးအဝဲပကတဲလၢကီခဲဒိၣ်မး အဃိန့ၣ် နကဘၣ်ခွဲဖးသ့ၣ်ညါမ့ၢ်နီၤ, လၢနကပာ်လီၤတၢ်ဂ့ၢ်တၢ်ကျိၤဒီးတကမံၤဃီန့ၣ် လၢတနီသရံး ပမ့ၢ်တဲလၢသုးက့လွံၢ် ပတဲလၢသုးက့လွံၢ် တၢ်လၢသုးက့လွံၢ်ဟီၣ်ကဝီၤန့ၣ် တမ့ၢ်အဝဲသုးက့ခဲလၢာ်အကျါန့ၣ် သုးက့လွံၢ်န့ၣ် လဲၢ်ကတၢၢ်လီၤ. ဒီးတၢ်တပျိၤန့ၣ် ပမ့ၢ်ကွၢ်န့ၣ် ပှၤကလုာ်ဒူၣ်န့ၣ် အိၣ်ဒီဒူၣ်ဒီထၢလီၤ. တုၤဒၣ်လဲာ်လၢမ့ၢ်အီၤလၣ်န့ၣ် လၢညါသဝီအိၣ်ဖဲန့ၣ်စ့ၢ်ကီးလီၤ. လၢအဝဲဒၣ် သုးက့လွံၢ်တလွံၢ်န့ၣ်အီၤဒုန့ၣ် ပမ့ၢ်တဲန့ၣ် ပှၤပၢတဝးခဲလၢာ်လဲၢ်ထီဖးဒိၣ်မ့ၢ်နီၤ. လီၤဆီဒၣ်တၢ်သုးက့ဃိးအီၤဒုန့ၣ် ပှၤအဝဲအိၣ်လၢတၢ်မၤနီၣ်ပူၤ သုးက့ဃိးန့ၣ် မ့ၢ်ဝဲဒၣ်ထံထၣ်စွ့ဟီၣ်ကဝီၤမ့ၢ်နီၤ. အခီပညီန့ၣ် ခီဖျိလၢတၢ်ပၢတၢ်ပြးသ့ၣ်တဖၣ်ဆီလီၤသးတတုၤဘၣ်အဃိဒီး အိၣ်အံၤလၢအမံၤ, ဒီးသနာ်က့ဟီၣ်ကဝီၤတၢ်လီၢ်ဖဲန့ၣ်သ့ၣ်တဖၣ်ဒီး ပယီၤဒုးပၢဃာ်ဝဲဒၣ်မ့ၢ်နီၤ, အ့ၣ်ယၣ်ဝတံၤတၢ်အ့ဒ့မ့ၢ်နီၤ, မ့ၢ်အီၣ်ကၠိဘီအကွံာ်တပၤန့ၣ်မ့ၢ်နီၤ. ပကလဲၤက့ၤဝဲတၢ်ကစီၣ်လီၢ်ခံကတၢၢ်တခါလၢဘၣ်ဃးဝဲဒၣ်ဒီးယ့ကီၢ်ဆၣ်နီၤ လၢအမ့ၢ်ဝဲ စံပျၣ်သဝီန့ၣ် တၢ်ဒုးကဲထီၣ်ဝဲဒၣ်ဒီးတၢ်ပၢၢ်ဆၢသုးပာ်ဖှိၣ်တကပၤန့ၣ် သံဝဲဒၣ်ခံဂၤနီၤ. တၢ်ဂ့ၢ်န့ၣ်ကဲထီၣ်သးဒ်အံၤ, တလၢၤကီၢ်စဲၣ်ယ့ကီၢ်ဆၣ်လၢပကညီကိးဝဲလၢရ့ၣ်ကီၢ်ဆၣ်ဖဲန့ၣ်မ့ၢ် ရ့ၣ်ဝ့ၢ်မ့ၢ်နီၤ. ယ့ကီၢ်ဆၣ်န့ၣ် တၢ်တီၤန့ၣ်အီၤဒုဒီး အဝဲပှၤမ့ၢ်လဲၤတုၤဘၣ်ဒီး မံၤဒိၣ်သၣ်ဒိၣ်မး တၢ်လၢယ့ဟီၣ်ကဝီၤသဲးန့ၣ် တၢ်မံၤဒိၣ်ဝဲဒၣ်လၢသဲးမုၢ်သဲးသၣ်သဲးမ့ၢ်ဧါနီၤ. ဒ်လဲၣ်ဒ်လဲၣ် ပကလဲၤဝဲဒၣ်လၢတၢ်ကစီၣ်, ဒီးဖဲန့ၣ်အီၤဒုန့ၣ် လၢပသ့ၣ်ညါဝဲဒၣ်လၢတလၢၤကီၢ်စဲၣ်ယ့ကီၢ်ဆၣ် စံပျၣ်သဝီအကပၤ တၢ်ဒုးကဲထီၣ်ဝဲလၢခံခီခံကပၤ တၢ်ဘၣ်သဂၢၢ်တၢ်ခးလိာ်သး ခီဖျိတၢ်ပၢၢ်ဆၢသုးပာ်ဖှိၣ်ဒီး သုးမီၤစိရိၤအဃိန့ၣ် အဝဲန့ၣ်ဖဲန့ၣ်ဒီးတၢ်ပၢၢ်ဆၢသုးပာ်ဖှိၣ်တကပၤန့ၣ် ဘၣ်ဟ့ၣ်လီၤက့ၤဝဲသးသမူခံဂၤ ဘၣ်ဒိဝဲဒၣ်တဂၤန့ၣ်လီၤ. ဆၢကတီၢ်ဖဲအပူၤကွံာ်လါအီးကထိဘၢၣ် 17 သီ 2024 အနံၣ် ဖဲစံပျၣ်သဝီကပၤန့ၣ် နၣ်ရံၣ်နၢ်ပၢၢ်တကွဲးလီၤဝဲဘၣ်မ့ၢ်နီၤ. သုးမီၤစိရိၤအသုးလၢအဟဲအိၣ်ဆီလီၤအသးဖဲန့ၣ်တဖၣ် ပှၤတၢ်ပၢၢ်ဆၢသုးပာ်ဖှိၣ်လဲၤခးဝဲန့ၣ်န့ၣ်လီၤ. တၢ်ဒုးကဲထီၣ်ကတီၢ်ပှၤတၢ်ပၢၢ်ဆၢသုးပာ်ဖှိၣ်အကရူၢ်အကျါန့ၣ် PDF ယ့ပျီကၠါအပှၤ လၢအမ့ၢ်ဝဲသုးဖိ ယဲဘီမူကၠိ သံဝဲဒၣ်, ဒီးတီနီၣ်သုးကျိၤလၢအမ့ၢ်ဝဲ KNLA PDF သုးကျိၤပာ်ဖှိၣ်တီနီၣ်သုးကျိၤတဘိန့ၣ်အီၤဒုန့ၣ် အဝဲဒၣ်သုးဖိလၢအမံၤဝဲသီၣ်စီၤ, သီၣ်စီၤန့ၣ်သံဝဲဒၣ်, အဝဲသ့ၣ်ခံဂၤန့ၣ် ဟ့ၣ်လီၤက့ၤအသးလၢထံကီၢ်ဒီးပှၤကလုာ်အဂီၢ် ဒီးသုးဖိအကျါတဂၤစ့ၢ်ကီးဘၣ်ဒိဝဲတစဲးတက့ၢ်န့ၣ်လီၤ. ဘၣ်ဆၣ်တၢ်ဒုးဘျီဝဲန့ၣ် ပှၤဘၣ်မူဘၣ်ဒါတဖၣ်တဲဝဲဒၣ်လၢ သုးမီၤစိရိၤတကပၤဒီးသံဝဲဒၣ်ယဲၢ်ဂၤ, တၢ်တယာ်ဝဲဒၣ်လၢ ကအါန့ၢ်ယဲၢ်ဂၤဒံး ခီဖျိလၢအသံတီၢ်န့ၣ်ယဲၢ်ဂၤ, ဒီးဖဲပှၤလဲၤထီၣ် ရှဲဝဲဒၣ်သ့ၣ် တၢ်လီၢ်ဖဲတၢ်ဘၣ်သဂၢၢ်တၢ်ခးလိာ်သးအခါန့ၣ်အီၤဒုန့ၣ် တၢ်သ့ၣ်ညါဝဲဒၣ်လၢအစံၣ်တွံၢ်ဝဲအသကိးသံကၠိၣ်န့ၢ်တနီၤ ထုးဝဲကျိန့ၢ်တနီၤအဃိန့ၣ် အဝဲပှၤန့ၢ်ဝဲဒၣ်အကျိန့ၣ်ခံခိၣ်လီၤ. ဒီးအကၠိၣ်န့ၣ်အိၣ်တီၢ်ဝဲယဲၢ်ကၠိၣ်, ဒီးမ့မ့ၢ်လၢအဘၣ်ဒိဒီး အဝဲ တယာ်ဝဲအစှၤကတၢၢ်န့ၣ်ခွံဂၤဒ်န့ၣ်လီၤ. ဒီးတၢ်သ့ၣ်ညါစ့ၢ်ကီးတၢ်န့ၢ်ဝဲဒီးကျိခံခိၣ်န့ၣ်လီၤ. တၢ်ဒုးဘျီဝဲအံၤန့ၣ် ပှၤတၢ်ပၢၢ်ဆၢသုးပာ်ဖှိၣ်တကပၤမ့ၢ်ဝဲဒၣ် KNLA PDF သုးပာ်ဖှိၣ်တီနီၣ်သုးကျိၤ, ဒီးမိၢ်ပျ့ၤသ့ၣ်ပၣ်တံၣ်ခွဲးထွဲးလၢအမ့ၢ်ဝဲဒၣ် NMSP-DA အသုး, ဒီးယ့ပျီကၠါ YGF ဒီးယ့ PDF တဖၣ်ပာ်ဖှိၣ်ဃုာ်အသးန့ၣ်လီၤ. တဲဝဲဒၣ် တၢ်ခးလိာ်သးတၢ်ဒုးတၢ်ဆၢကတီၢ်ယံာ်ဝဲဒၣ် 1 နၣ်ရံၣ်ဘျဲၣ်န့ၣ်လီၤ. ဒီးဖဲန့ၣ်အခါလၢအပူၤကွံာ်ဖဲ အဝဲလါစဲးပထ့ဘၢၣ် 7 သီအနံၤ ဒ်တဲတ့ၢ်လၢညါအသိးစ့ၢ်ကီးန့ၣ် ဖဲယ့ဝ့ၢ်ပူၤလၢကိးဝဲဒၣ်ဒီး ကၠီ ယွၤ ကၠီယွၤက့ယွၤနီၤ ပယီၤကွဲးဒ်န့ၣ်နီၤ ပမ့ၢ်ကွၢ်လၢကညီကျိာ် မ့ၢ်ဝဲဒၣ်ကၠီယွၤသဝီ ကွဲးဒ်မးနီၤ ကၠီယွၤက့ယွၤဒ်န့ၣ် ကၠီယွၤသဝီန့ၣ် သုးမီၤစိရိၤ 584 အသုးတးကပၤန့ၣ် တၢ်ဒုးကဲထီၣ်တ့ၢ်ဝဲဖဲန့ၣ်အခါန့ၣ် သုးမီၤစိရိၤအသုးန့ၣ်သံဝဲဒၣ်ဖဲန့ၣ် ယဲၢ်ဂၤအကျါပၣ်ဒီးယဲၢ်မံၤမုၣ်တဂၤန့ၣ်လီၤ. ဖဲန့ၣ်ပှၤတၢ်ပၢၢ်ဆၢသုးပာ်ဖှိၣ်တခီန့ၣ် ဘၣ်ဒိဝဲဒၣ်အခီၣ်တဂၤန့ၣ်လီၤ. သုးမီၤစိရိၤနီၤ စးထီၣ်ဘိးဘၣ်ရၤလီၤဝဲဒၣ်လၢ ကဟဲထီၣ်ဟံးန့ၢ်က့ၤဝဲဒၣ်ဟီၣ်ကဝီၤလၢတလၢၤကီၢ်စဲၣ်အပူၤ ယ့ကီၢ်ဆၣ်သ့ၣ်တဖၣ်အဆၢကတီၢ်ဝံၤအခါ ဖဲလါ September အပူၤဝံၤန့ၣ် တုၤလၢခဲအံၤန့ၣ် တၢ်ပၢၢ်ဆၢသုးပာ်ဖှိၣ်ကရူၢ်ဒီးသုးမီၤစိရိၤဘၢၣ်စၢၤတၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်န့ၣ် ဟီၣ်ကဝီၤပှၤဘၣ်မူဘၣ်ဒါသ့ၣ်တဖၣ်စံးဝဲဒၣ်န့ၣ်လီၤ. ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမးနီၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒုးမ့ၢ်ဒၣ်ထဲအံၤလီၤမးနီၤ အဃိသတးဒီးဖဲတြူၢ်တုကီၢ်ဆၣ်အပူၤန့ၣ်ဒုး တၢ်ကစီၣ်တနီၤပာ်လၢသုးမီၤစိရိၤဟဲတၢၤလီၤကျိဖးဒိၣ်ဖဲန့ၣ်ဒုး ဘၣ်သံဝဲဒၣ်ပှၤသဝီဖိအိၣ်မးနီၤ ခဲဒၣ်ဟးတၢၤလီၤတၢ်ဝးဝးလီၤ ဟးစၢၤလီၤဝဲဒၣ်တၢ်လီၢ်တဘျုးတီၤညါမးနီၤ ဟးစၢၤလီၤလၢကလုာ်ဒူၣ်အဂၤတၢ်လီၢ်န့ၣ်ဟးမၤဝဲဒ်န့ၣ်အိၣ်လီၤမးနီၤ အဃိသတးဒ်လဲၣ်ဒ်လဲၣ်ဂ့ၤ တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်လီၤတိၢ်လီၤဆီတမံၤမံၤဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢအတီအလိၤသ့ၣ်တဖၣ် အဝဲက သုစူၢ်သုနာ်တစူၢ်လၢ်လၢ်န့ၣ်သ့ၣ်တဖၣ်ဒီး ကလုၢ်အီၣ်လုၢ်အီပှဲၤန့ၢ်သု ကမၤလၢပှဲၤန့ၢ်သုတၢ်လိၣ်ဘၣ် သုတၢ်ဃံးထီၣ်သ့ၣ်တဖၣ် လူလီၤပှဲၤလီၤဂာ်လီၤန့ၢ်သုတၢ်လၢသုဃံးထီၣ်ကိးညါသ့ၣ်တဖၣ်ခဲလၢာ်ခဲဆ့န့ၣ် မ့ၢ်တၢ်ဆၢမုၢ်လၢ် တၢ်ထုကဖၣ်လၢသုဂီၢ်စ့ၢ်ကီးန့ၣ်လီၤ. အဃိန့ၣ် ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး အဃိန့ၣ် ဟါနၤလၢအဂ့ၤခဲလၢာ် တၢ်ဘျုး.